สวัสดีครับ ကိးနံၤဟါလၢအဂ့ၤ FC လီၤအဲၣ်ဒိးပြံဒၣ်ဒိတၢ်ဂ့ၢ်ကိးဂၤကိးဂၤနီၤ. ကဲတနံၤညါ ပကစးထီၣ်လဲၤဝဲခရံာ်အိၣ်ဖျဲၣ်လၢပှၤဖိသၣ်လိာ်ကွဲလၢအဝဲ စနၣ်ဘီန့ၣ်နီၤ, လၢတၢ်ပျီပူၤန့ၣ်နီၤ, ပကလဲၤဒိန့ၢ်ဝဲတၢ်ဒိၣ်ဒိၣ်ဆံးနီၤ, ဘၣ်ဆၣ်ဒီးတန့ၢ်မးတဘျီလီၤနီၤ. ဖဲမဟါတနံၤန့ၣ် အဝဲဒ်သိးပှၤဆီၣ်သီနီၤ ပှၤသူၣ်ဝံၣ်သးဆၢတၢ်ဒိၣ်ဒိၣ်ဆံးနီၤ, ပှၤလဲၤထီၣ်သးဝံၣ်တၢ်ဒိၣ်ဒိၣ်ဆံးနီၤ. ဆိကမိၣ်န့ၣ်ညါကလဲၤထီၣ်သးဝံၣ်ယၤ ယတဲတဘၣ်ဒံးဘၣ်နီၤ. ပှၤကညီဟဲမ့ၢ်အါဒီး ပှၤမံၤဒိၣ် ပှၤလၢမံၤဒိၣ်သၣ်ဒိၣ်ဟဲမ့ၢ်အါဒီး ပဝဲပတသးဝံၣ်လၢၤဘၣ်နီၤ. ဘၣ်မတၤဒီး ပဟံၣ်လီၤအသုဝဲသးဝံၣ်ဒၣ်ဝဲန့ၣ် အသုအိၣ်လၢယံၤန့ၣ် ပဝဲပှၤဟံၣ်ဖိ ပအိၣ်ဖဲခံကီးလံာ်ဖဲဒီး ပဆိကမိၣ် ပဟ့ၣ်လီၤလၢပှၤတမှံၤန့ၣ် အဝဲဟ့ၣ်ဂံၢ်ဘါစဲးဖိနီၤ, လၢပှၤတမှံၤအဟဲန့ၣ်နီၤ. မ့ၢ်ကန့ၣ် တမူတကိးကဲ ပလဲၤကွၢ်ဘၣ်တကိးလၢဝဲပှၤဖိဒံဖိသၣ်လိာ်ကွဲလၢတၢ်ပျီပူၤန့ၣ်နီၤ. ဘၣ်တကိးလၢအဝဲ ပှၤအီၣ်တၢ်ထံၣ်လီၤနီၤ. တမူတကိးလၢပှၤဟဲဆီလီၤတၢ်အီၣ်လံနီၤ. ပှၤလၢကအီၣ်က့ၤဝဲနီၤ. ကဲ စးထီၣ်လံ, စးထီၣ်အီၣ်လံ, စးထီၣ်အီၣ်လံ. ပကွၢ်ဒံး ပှၤခံဂၤညါမ့ၢ်ဟ့ၣ်လီၤဝဲ. အဝဲအံၤ ဖါသံၣ်ကံၢ်ဖိမုၣ်ဂၤ မီၤကၠၣ်နၣ်ဖိမုၣ်ဂၤနီၤ, ပှၤကွၢ်အီၣ်တၢ်လီၤအဲၣ်မးဘၣ်, ယအီၣ်ကွၢ်တၢ်လီၤ, ကုၢ်ထီၣ်အဂ့ၢ်. မုၢ်နီၢ်ကဲ ပှၤဘိကသဲၣ်ဖးလံနီၤ, တၢ် မ့ၢ်သဲၣ်ဖးန့ၢ်တၢ်လီၤဘၣ်ဒူၣ်, ပဝဲတၢ်ဖျၢၣ်အံၤ, ပှၤခံဂၤအိၣ်လၢဒၢးန့ၣ် အီၣ်တၢ်ရၤမး ဟဲလၢပှၤဘူၣ်တၢ်နီတမံၤ ကျီပျုၤဘၣ်တၢ်ခံဂၤအံၤ, မ့ၢ်သးယၤဒိၣ်ဘၣ်, အိၣ်လၢဒၢးဒ်ဃ့မးလၢန့ၣ် ပှၤလဲၤလၢနမ့ၢ်ယၤလံခံဂၤအိၣ်ဖဲလဲၣ်ဒီး, တၢ်ခိၣ်ဘၢ လၢခံဂၤဟဲထီၣ်တုၤလံလီၤလံ ဘၣ်ဒီးကန့ၢ်ခံဂၤသ့ၣ်ညါဘၣ်, အဝဲဟဲထီၣ်တုၤလံလၢအီၣ်တၢ်ထံလံနီၤ, အီၣ်တၢ်ထံမ့ၢ်ဝံၤဘျီတဘၣ်ဒီး ကန့ၢ်သၢဂၤသ့ၣ်ညါဘၣ်, လၢနဒူန့ၣ် အီထံလၢာ်လံ အူသဲၣ်ဖးတၢ်လံနီၤ, မ့ၢ်သဲၣ်ဖးဒီး တၢ်တဒူၣ်န့ၢ်ဝဲနီၣ်ဂံၢ်ခံနီၤ, လၢဂၤအူထီၣ်လံက့ၤ, တၢ်ဖျၢၣ်အူထီၣ်လံလံလီၤ. ပိာ်မုၣ်ပှၢ် ပိာ်မုၣ်ပှၢ် ကျဲးစၢးကရၢဖိ တၢ်ဂၤဘိကသဲၣ်ဖးလံ, ပှၢ်အံၤဂၤ ကုၢ်တပှၢ်တၢၢ်လီၤအံၤ ကုၢ်အီၤဂံၢ်ကုၢ်အီၤဘၣ်ယၤ ဘိကသဲၣ်ဖးလံတၢ်ဂၤ, သဲၣ်ဖးလံတၢ်ဂၤ, အိၣ်ဂၤလၢအူချ့ ခံဂၤ ဟဲကံၣ်လီၤဝဲ, ကဲ ကစးလီၤလၢပိာ်မုၣ်ပှၢ်ထံၣ်နီၤ, မုၢ်ဂီၤန့ၣ် ဖးဖိသၣ်ဝံၤလံနီၤ ယကစးလၢအဝဲပိာ်မုၣ်ပှၢ်ထံၣ်နီၤ, တနံၤညါ နမၢ်ခဲနဖးယီၤကဲ အီၣ်ပျဲတၢ်ယံၤ ကကွၢ်ထံၣ်နီၤ, အဝဲအံၤ ပှၤလံာ်စီဆှံကၠိဖိနီၤ, လံာ်စီဆှံကၠိဖိဒီး လံာ်မုၣ်ကနီၤဖိလၢတပျၢ်ဒ့နီၤ, ခံဂၤနီၤ, အဝဲတၢ်တဂၤမုၢ်ဂၤနံၤ, မုၢ်ဂၤနံၤဟဲအီၣ်တၢ်ဆံးနံၤညါန့ၣ် အီၣ်ကဲတကွၢ်လံ, မဲာ်သူပ့ၢ်ဂၤဒဲး, နံၤတဂ့ၤဒီးနံၤနအီၣ်တၢ် နပှၤညီလဲၣ်, အဝဲတၢ်ခံဂၤန့ၣ် ပှၤမ့ၢ်တဲလၢပယီၤဃီန့ၣ် အပွင့်တူနၤ အဝဲဒ်သိးသိး အဝဲတပမီလီနီၤ မီလီဖးဒိၣ်နီၤ, မ့ၢ်ပျၢ်ဃီဧါ, လၢခံဂၤဃဲၤဃဲၤဝဲ လၢခံဂၤဘီၣ်ဘီၣ်ပူၤ, ယဆိကမိၣ်နသုခံဂၤန့ၣ် နတနၢၤတၢ်ခံဂၤဝဲ အနီၢ်ဒိၣ်ဟ့ၣ်ဧါ, မ့ၢ်အီၤ နကနၢၤဧါ နဆိကမိၣ်, မ့ၢ်အီၤ လံာ်စီဆှံကၠိဖိဟဲထီၣ်တၢ်မဲာ်ညါတဂၤန့ၣ်နီၤ ကွၢ်မတၤတဂၤကန့ၣ်, အဝဲအံၤ ပတဝီသးပှၢ် အတၢ်ပဒီနီၤ တၢ်ဂၤနီၤ, အီၣ်တၢ်နကွၢ်အံၤ အတၢ်ခိၣ်လီၤအဲၣ်ဒိၣ်ဒဲး ဒိၣ်တၢ်ဂ့ၤဒီကျီၢ်ညါတၢ်ဂၤအံၤ, ပတဝီသးပှၢ်တၢ်ပဒီ, အီၣ်တၢ်တၢ်တကျၢၤကွၢ်အံၤ အဝဲ တၢ်တဂၤအံၤဝဲ သရၣ်မုၣ်လၢတပျၢ်ဒ့နီၤ အဝဲမုၣ်ကနီၤပှၢ် မုၣ်ကနီၤပှၢ်နီၤ တၢ်ဂၤအံၤ, အဝဲအံၤ ယတကိးမုၣ်လီၤနီၤ တၢ်ဂၤအံၤ, ယကိးမုၣ်တၢ်မ့ၢ်သးအဒီတအိၣ်ဒံးဘၣ်နီၤ, အအီၣ်တၢ်ဒီးလီၤအဲၣ်ယံၤနကွၢ် လီၤအဲၣ်ဒီ, လီၤအဲၣ်ဒီဂၤယါနီၤ, ကဲ ဖိဒိၣ်ခွါအူသဲၣ်ဖးလံ အိၣ်ဝဲတကိးတဂၤလီၤ မ့ၢ်နၢၤလံတၢ်တဝီညါအံၤ, နီၣ်ဂံၢ်တၢ, နီၣ်ဂံၢ်တၢ, နီၣ်ဂံၢ်တၢ ယၤဒ်ဖိဒိၣ်ခွါ, ယၤဝဲအဖုၣ်နၤ, နလဲၤထီၣ်တၢ်ဒဲးတကဲဒံးဘၣ်, အံၤဒီးပအီၣ်တၢ်ပှၤလဲၤတၢ်ဖးယံာ်လံ မုၣ်ကနီၤဖိခံဂၤဒီး အိၣ်တီၢ်ဖဲဒီး ယဆိကမိၣ်ဒီး, ကဘၣ်အိၣ်လီၢ်ခံတတဲတၢ်ခံဂၤလီၤ. သၢဖးလံ ဘျီယၤတဂၤ အံၤဂၤဒုး အူဘံၣ်မဲာ်ဘၣ်ဒီးကိးဘျီအံၤ တၢ်သၢဖးလံပျံၤဘၣ်ယလံ. အဝဲနနီၢ်ဒိၣ် နနီၢ်ဒိၣ် အူထီၣ်လံ နနီၢ်ဒိၣ်အူထီၣ်လံနီၤ. ပကသၢဖးဘၣ်ယၤ သၢဖးယဘၣ်. ပှၤအီၣ်တၢ်တဝီညါ အလၢမုၣ်ကနီၤဖိနီၤ. တၢ်ခံဂၤဒီးမၤလၢမုၢ်ကဝံတဝီလံဒီး အီၣ်ခံဝီညါမးတၢ်ခံဂၤ. န့ၢ်သၢန့ၢ်ဝါဒီးပှၤတမံၤအိၣ်